ကဲ, ပကစးထီၣ်က့ၤပတၢ်လဲၤဃုသီတသီ, ခံကိာ်တကိာ်လီၤမး. အပူၤကွံာ်ယပာ်တ့ၢ်ဝဲဒၣ်ဖဲလၢပလဲၤထံၣ်လိာ်သးဒီးဖုဝါခိၣ်, ဖုဝါခိၣ်ကွဲးအီၣ်ပှၤလၢအဘီအမုၢ် ဒီးလၢအဟံၣ် လၢအဘၣ်တၢ်သူၣ်ထီၣ်အီၤလၢ တလီဂီၤလဲၤလဲၤနမူနဆှီ, ဒီးက့ၤကိးပှၤမ့ၢ်လၢတၢ်ထီၣ်ထီအလီၢ်လၢအဟံၣ်န့ၣ်, ပလဲၤထီၣ်ပကတိၤသကိးတၢ်လီၤ. ပကစးစဲးကဒီး, ယသံကွၢ်ဖုဝါခိၣ်, ဖုယဟးဒီး ယထံၣ်သ့ၣ်သူၣ်သ့ၣ်သးအိၣ်လၢကျဲကပၤ တဘျုးဘၣ်တဘျုးအါမးလီၤ. သနာ်က့ယတထံၣ်ပှၤပုၢ်ဒၣ်နီတဂၤဘၣ်, ပှၤတနီၤနီၤလဲၤဟံးန့ၢ်သ့ၣ်သးန့ၣ်ဝံၤဒီးဟးထီၣ်ကွံာ်လီၤ. တနီၤနီၤပာ်တ့ၢ်ချိၣ်ကုလၢကီၢ်လဲၢ်ပူၤလီၤ. တနီၤနီၤပာ်တ့ၢ်ထူကိၣ်လိာ်စ့ကိၣ်လိာ်ဖိတဖၣ်လီၤ. အဝဲန့ၣ်အခီပညီမ့ၢ်ဒၣ်ဒ်လဲၣ်. အဝဲန့ၣ်မ့ၢ်ဒၣ်ပှၤဆါတၢ်အလီၢ်လီၤ. တၢ်လီၢ်ဖဲအံၤပှၤဆါတၢ်ပှၤတအိၣ်ခီပၢၤဘၣ်. တၢ်ဟုၣ်တၢ်ဘျၣ်တအိၣ်ဘၣ်. ပှၤလၢအသးအိၣ်ပှ့ၤအီၣ်တၢ်သ့ၣ်သးဒီး ပှ့ၤအီၣ်ဝဲမ့ၢ်န့ၢ်တန့ၢ်ဘၣ်ဒီး န့ၢ်အီၣ်ကလီဝဲသ့လီၤ. မ့မ့ၢ်ပှၤလၢအဟ့ၣ်ဝဲန့ၢ်ဒီး အဟ့ၣ်ဝဲန့ၢ်ထဲချိၣ်ကု ကမါကုဒီးပှ့ၤအီၣ်တၢ်ဒီး သ့ၣ်သးတဖၣ်သ့လီၤ. မ့မ့ၢ်ပှၤလၢအတၢ်အိၣ်တၢ်ယၢၤသ့ၣ်တဖၣ် ပှ့ၤဝဲဒၣ်ဒီးထူဒီးစ့လီၤ. ဖုကွၢ်ဃီၤပှၤဒီးနံၤတခီခီသံကွၢ်ပှၤ, သုဝဲခီလဲၣ်, သုတမၤန့ၢ်အီၣ်တၢ်သးနီတဖျၢၣ်ဘၣ်. ယၤပတိၤမၤတပာ်နီတဘ့ၣ်, ပန့ၢ်အီၣ်ကဘူၣ်ယီၤလဲၣ်ဖု. တဘၣ်ကိၢ်ဘၣ်, နန့ၢ်ကယဲၢ်တၢ်လၢနအဲၣ်ဒိးအီၣ်သ့လီၤ. သနာ်က့နအီၣ်မ့ၢ်တလၢာ်ဘၣ်ဒီး နမ့ၢ်မၤဟးဂီၤကွံာ်ဒီး နကဘၣ်တၢ်ကမၣ်လီၤ. နမ့ၢ်မၤကမၣ်တမံၤလၢ်လၢ်န့ၣ် ပၢၤကီၢ်သ့ၣ်တဖၣ်ကအိၣ်ဖျါထီၣ်လၢနဃၢၤ လၢတဖျးမဲာ်အပူၤလီၤ. ပကတိၤတၢ်လဲၤဖးထီညါလီၤ. ယကွၢ်နၣ်ရံၣ်လၢယစုလိၤဒီးယသ့ၣ်ညါလၢ 2 နၣ်ရံၣ်ဘၣ်လံလီၤ. ပအီၣ်တၢ်ဝံၤဃဲၤဃဲၤလံအဃိ ယသ့ၣ်နီၣ်ထီၣ်ဖု, ဖု ပကဘၣ်ကူၣ်က့ၤလီၤဂာ်သၢ, 2 နၣ်ရံၣ်ထိလံ, မုၢ်ကလီၤနုာ်သဒၣ်ပှၤ. ဖုဝါခိၣ်နံၤဒီးခဲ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 ဒီးစံးဝဲ, တၢ်လီၢ်အံၤမုၢ်တလီၤနုာ်နီတဘျီဘၣ်, တၢ်ကပီၤမုၢ်နၤမုၢ်ဆါဆါလီၤ, မုၢ်နၤနၤမုၢ်ဆါဆါလီၤ. ဖုဧၢ, တၢ်ဘျုးဒိၣ်မးလီၤ. လၢတၢ်တတီၤသူၣ်ပာ်သးအပူၤ ပဟဲတုၤဘၣ်လၢတၢ်လီၢ်အံၤ မ့ၢ်တၢ်ဘျုးတၢ်ဖှိၣ်လၢပဂီၢ်လီၤ. တၢ်လီၢ်အံၤယနၢ်ဟူအကစီၣ်လီၤ. ယဆိကမိၣ်လၢတအိၣ်အနီၢ်ကီၢ်ဘၣ်. ဖုဝါခိၣ်နံၤထီၣ်ကဒီးခဲခဲခဲဒီး တဲထီၣ်ဝဲဒၣ်, တဘျီအံၤဒုးနနာ်လံသၢ, နဟဲတုၤလၢနနီၢ်ကစၢ် နထံၣ်ဘၣ်လၢနမဲာ် နအီၣ်ဘၣ်လၢနထးခိၣ်, မ့ၢ်တဘျီအံၤဒုးယနာ်လံ. ဖုဝါခိၣ်စံးကဒီး, ဒီးတၢ်ဂိၢ်ဒိၣ်ထဲအံၤညါ သုဟဲလၢကစၢၢ်ဒိၣ်အံၤ တၢ်ဂ့ၢ်ဒ်လဲၣ်. ယတဲဘၣ်အီၤ, ပတၢ်ဒိၣ်တခီမ့ၢ်ဒၣ်ထဲလၢပကလဲၤထီၣ်ဟးဆူကစၢၢ်ဒိၣ်အဒီခိၣ်လီၤ. ပမ့ၢ်တုၤဖဲန့ၣ် ပကဒိတၢ်ဂီၤဒီးက့ၤဒုးနဲၣ်ပှၤလၢအတဟဲတုၤတၢ်လီၢ်အံၤတဖၣ်လီၤ. ဖုဝါခိၣ်စံးကဒီး, အီ မ့ၢ်ဧါ. သုဟဲတုၤတၢ်လီၢ်အံၤ မ့ၢ်ကစၢၢ်ဒိၣ်အမိၢ်ကျၢၢ်ခီၣ်ထံးလီၤ. သုမ့ၢ်ထီၣ်ဘၣ်လၢအဒီခိၣ်န့ၣ် မ့ၢ်အမိၢ်ကျၢၢ်ဒီခိၣ်လီၤ. တဲဒၣ်န့ၣ်အဖုမုၢ်ဒီးသ့ၣ်နီၣ်ထီၣ်တၢ်တမံၤမံၤလီၤ. အၢ ဘၣ်တဲာ်ဘၣ်တီၤ က့ၤစီၣ်ဃုာ်ဒီးသ့ၣ်ဂံၢ်တဘိအံၤ. သုမ့ၢ်စူၢ်အီသ့ၣ်ဂံၢ်အံၤန့ၣ် တၢ်တဘှံးသုသးဘၣ်. တၢ်တသးဝံၤစ့ၢ်ကီးသုသးညီညီဘၣ်. သုဒုးအီပှၤဂၤစ့ၢ်ကီးသ့လီၤ. သနာ်က့သ့ၣ်ဂံၢ်အံၤ သုမ့ၢ်မၤန့ၢ်အီၤဖဲလဲၣ်န့ၣ်, သုမၤန့ၢ်အီၤဖဲလဲၣ်န့ၣ် ပှၤသ့ၣ်ညါတသ့ဘၣ်. သုကဘၣ်ဒုးအီပှၤဖဲပှၤတပာ်သူၣ်ပာ်သးအခါလီၤ. သုမ့ၢ်တဲဘၣ်ပှၤဂၤန့ၣ် သ့ၣ်ဂံၢ်အံၤကကဲထီၣ်တၢ်ကလီကလီလၢသုဂီၢ်လီၤ. ယတဲဘၣ်အီၤ မ့ၢ်ဖု, ယကွၢ်ဖုဝါခိၣ်ဖျါဘၣ်ယၤလၢအသးပှၢ်ဖး, အသးဖးပှၢ်လံလီၤ. သနာ်က့အဖံးအညၣ်အိၣ်စၢ်ကဘံၣ်ဖိလီၤ. အဃိယသံကွၢ်အဖု, နအိၣ်ပှဲၤနံၣ်လံလဲၣ်. ဆိကမိၣ်ထီၣ်ဝဲတစဲးဖိ, အိၣ်လံ 756 နံၣ်လံ. ယၤဒီးဖုပနၢ်ဟူဖုဝါခိၣ်အတၢ်စံးဆၢတဘျီဃီ, ပမဲာ်ချံကျိၣ်ထီၣ်ဘၣ်ပသး, ပတမိၣ်နာ်ပသးအါအါဘၣ်. အဃိပသံကွၢ်လီၤတံၢ်အီၤဖးဒံး ဖုနတဲတၢ်န့ၣ်အနီၢ်ကီၢ်ဧါ. အနီၢ်ကီၢ်လီၤ. တၢ်လီၢ်ဖဲအံၤပှၤတလီတၢ်ဘၣ်. ပှၤကွၢ်ပှၤဒီးပမဲာ်သးဖျါဒ်သိး ပတနာ်အီၤဘၣ်အဃိ အဝဲနံၤထီၣ်ကဒီးခဲခဲခဲဒီး စဲးတဲကဒီးဝဲ, တၢ်လီၢ်အံၤတၢ်သံတၢ်ပှၢ်တအိၣ်ဘၣ်, တၢ်ဆူးတၢ်ဆါတအိၣ်စ့ၢ်ကီးဘၣ်. ပအိၣ်ဒၣ်ဖဲအံၤလီၤစိၤလီၤထီလီၤ. ပှၤတနီၤနီၤအသးအိၣ်လံလၢအကထိလံ, သနာ်က့တသံဘၣ်. ယွၤသံဘီသံမုၢ်မ့ၢ်စံးဝဲ အဆၢကတီၢ်ဘၣ်လံမး, ဖုထီၣ်မ့ၢ်ပှၤကဟဲက့ၤကိးပှၤဒီး ပကက့ၤနုာ်သကိးဆူဝ့ၢ်မူခိၣ်တၢတဘ့ၣ်အပူၤလီၤ. ဖုဝါခိၣ်တဲထီၣ်တၢ်သံတၢ်ပှၢ်တအိၣ်ဝ့ၢ်မူခိၣ်တၢတဘ့ၣ်တဘီပနၢ်တပၢၢ်လၢၤဘၣ်. ယဲတခီ, လၢတၢ်သးအိၣ်သ့ၣ်ညါအါအပူၤ ယသံကွၢ်အီၤ, မုၢ်နုာ်ပှဲၤဘ့ၣ်လဲၣ်. ပအိၣ်တၢ်လီၢ်အံၤမ့ၢ်မူခိၣ်ဆံးဆံးဖိတဘ့ၣ်လီၤ. ဘၣ်မနုၤအဃိလၢပဒိလီၤလၢမူခိၣ်ဆံးဆံးဖိတဘ့ၣ်လဲၣ်န့ၣ်, ဒ်ပာ်ဖျါထံၣ်လၢညါအသိး, တၢ်လီၢ်ဝဲအံၤ တၢ်အၢတၢ်သီတအိၣ်ဘၣ်, တၢ်သံတၢ်ပှၢ်တအိၣ်ဘၣ်, တၢ်ဆူးတၢ်ဆါတအိၣ်ဘၣ်. မ့ၢ်လၢပှၤဖဲအံၤတဖၣ် ကျဲးစၢးအိၣ်မူသကဲးပဝးလၢအဂ့ၤအဃိ တၢ်အၢတၢ်သီဟဲနုာ်လၢပသီပကျါတန့ၢ်ဘၣ်. လၢညါတၢ်ဟဲမၤတံာ်တာ်ပှၤအါစုအါဘျီလီၤ. သနာ်က့ ပကျဲးစၢးတြီအီၤဒီး အိၣ်မူအဂ့ၤကတၢၢ်အဃိ တၢ်တဂ့ၤတဘၣ်တဖၣ် ဟးထီၣ်ကွံာ်လၢပခိၣ်ပဃၢၤဒီး လၢခံဟဲဘူးဒီးပှၤတဘူးလၢၤဘၣ်. ပှၤကိးဂၤအသးပှဲၤတၢ်သးခု, တၢ်သူၣ်မံသးမံ အဲၣ်မၤစၢၤလိာ်သး တလံၣ်တလီတၢ် သးကညီၤပှၤလၢအလိၣ်တၢ်မၤစၢၤ အထးခိၣ်ကဆှီ အီၣ်တၢ်အီၣ်အီတၢ်ကဆှီအဃိ လီၤဂာ်မူခိၣ်ဖိလီၤ. သနာ်က့ လီၤအိၣ်ဒံးတတီၤလၢပကဘၣ်က့ၤအိၣ်ဘှံးလီၤစိၤလီၤထီလီၤ. ပကနၢ်ဖုအတၢ်တဲဒီးပလီၤထွံလၢတၢ်ကတိၤဖျၢၣ်ဖိသ့ၣ်တဖၣ်အကျါလီၤ. ပကွၢ်ဖုဝါခိၣ်ဒီး ပတကတိၤတၢ်နီတဂၤလၢၤဘၣ်. မၤသးဒ်သိးပလီၤရၢလီၤ. ဖုဝါခိၣ်ကွၢ်ပှၤဒီးဒုးသ့ၣ်နီၣ်ထီၣ်က့ၤပှၤ, ကဲ ပကတိၤတၢ်မုာ်ဒီးသုကစဲးခံကွံာ်လီၤ. အီ ဘိယသး ယကသးပ့ၤနီၣ်ယသး, သုမ့ၢ်လဲၤထီၣ်တုၤကစံၣ်ဒီခိၣ်န့ၣ် သုကထံၣ်လုၢ်ဖးဒိၣ်တဖျၢၣ်လီၤ. အိၣ်လၢတၢ်လီၢ်ထီၣ်ထီကတၢၢ်လီၤ. ပှၤလဲၤထီၣ်လၢအဖီခိၣ်သ့ကိးဂၤလီၤ. သုမ့ၢ်ဆၢထၢၣ်အိၣ်လၢလုၢ်န့ၣ်အဖီခိၣ်ဒီး သုမ့မ့ၢ်ပှၤလၢအကြၢးအဘၣ်န့ၣ် ထိးမဲပၢ်အဘီအမုၢ်ကအိၣ်ဖျါထီၣ်လီၤ. သုကထံၣ်ဘၣ်ထိးမဲပၢ်အဘီအမုၢ်လၢသုကပိာ်ကပၤဝးဝးလီၤ. ကမုာ်ဘၣ်သုနးနးကလဲာ်လီၤ. သနာ်က့သုကဘၣ်ဘ့ၣ်လီၤသုခီၣ်ဖံးလီၤ. သုမ့ၢ်တဘ့ၣ်လီၤသုခီၣ်ဖံးဘၣ်န့ၣ် သုခီၣ်ကဃီၣ်ကွံာ်ဒ်မ့ၣ်အူအီၣ်အသိး, ဒီးသုလဲၤတၢ်တသ့ညီညီလၢၤဘၣ်. အဃိတဲဘၣ်ပှၤလၢအလဲၤဃုာ်တၢ်ဒီးသုလီၤတံၢ်လီၤဆဲးတက့ၢ်. ယၤဒီးဖု ပဂဲၤဆၢထၢၣ်ဒီးဝံထီၣ်က့ၤပထၢၣ်ပဃံးလီၤ. ဖုဝါခိၣ်ကိးဃီၤအလံၤခွါဒီးတဲအီၤ, ဖုလံၤလဲၤဆှၢလီၤက့ၤဖုဖုဒီးဖါတံၢ်တံၢ်ခံဂၤ ဆူထံကျိနံၤဘီဝီ ဒီးဖိဒိၣ်ခွါန့ၣ် လဲၤဆှၢပှၤတုၤလၢထံနံၤလီၤ. ပဟဲက့ၤတဘျီအံၤ ဖုဝါခိၣ်အနီၢ်ကစၢ်တပာ်ဃုာ်သနာ်က့, ပုၢ်ကီၢ်သ့ၣ်တဖၣ်ထံၣ်ဆိပှၤတဘျီဃီ ဆီရဲၣ်လီၤအသးလၢကျဲကပၤခီဘီဘီဒီး ဟ့ၣ်ပှၤလၢတၢ်ယူးယီၣ်လီၤ. တုၤမ့ၢ်ပက့ၤတုၤအကပၤတဘျီဃီ အဝဲသ့ၣ်တဲထီၣ်ဝဲဃူဃူ, မ်တၢ်မုာ်တၢ်ဘၢဘၣ်လီၤသုထီဘိတက့ၢ်. ပတဒိးန့ၢ်ညီနုၢ်တၢ်ဆိၣ်ဂ့ၤဆိၣ်ဝါဒ်န့ၣ်နီတဘျီအဃိ ပကဘၣ်တဲဆၢက့ၤအဝဲသ့ၣ်ဒ်လဲၣ်ပတသ့ၣ်ညါဘၣ်. ပတတဲဆၢဘၣ်ဒီးအိၣ်ဒၣ်ထဲပနံၤထီၣ်ကမူမံဖိလီၤ. တတးဒီးဖိဒိၣ်ခွါလၢအကလုၢ် ဖိဒိၣ်ခွါအကလုၢ်သးထီၣ်လၢပလီၢ်ခံ, မ်တၢ်ဆိၣ်ဂ့ၤဆိၣ်ဝါတမံၤဃီလီၤဘၣ်လီၤသုတက့ၢ်. ထဲန့ၣ်မးပသ့ၣ်ညါလၢပကဘၣ်တဲဆၢက့ၤအဝဲသ့ၣ်ဒ်န့ၣ်လီၤ. မ့မ့ၢ်ဖိဒိၣ်ခွါတဂၤန့ၣ် အဝဲဟဲဆှၢပှၤတုၤဖဲထံကခိၣ်ဒီးအိၣ်ပတုာ်ဖဲန့ၣ်လီၤ. လၢပမဲာ်ညါခီထံလီၤဆူဆဲးလီၤတၢ်ဆူၣ်မးလီၤ. ပကွၢ်ဒီးန့ၣ်ဒီးပကဘၣ်က့ၤခီဒ်လဲၣ်စ့ၢ်ကီး ပဆိကမိၣ်တဘၣ်ဘၣ်. ဖဲအကတီၢ်ဝဲန့ၣ် ဖိဒိၣ်ခွါအကလုၢ်သီၣ်ထီၣ်လၢပလီၢ်ခံ, ယဟဲဆှၢသုကတုၤတၢ်ဖဲအံၤလီၤ. ဆူညါယလဲၤတသ့လၢၤဘၣ်, တၢ်ပျဲတအိၣ်ဘၣ်. အဝဲယဃုာ်အီၤစုဆူပအိၣ်လီၤ. ဒီးလၢအစုလိၤန့ၣ်အိၣ်ဒီးသ့ၣ်ဒ့ခံဒ့လီၤ. တဲဘၣ်ပှၤ, မၤန့ၢ်သ့ၣ်ဒ့အံၤတဂၤတဒ့ဒီး သုက့ၤလီၤမ့ၢ်တုၤထံနံၤထံန့ၣ် တဆ့အီၤတက့ၢ်. သုမ့ၢ်မၤဒ်န့ၣ်ဒီး လၢတဖျါမဲာ်အပူၤန့ၣ် သုကတုၤလၢဘၣ်ခီလီၤ. လၢတၢ်သးခူတလ့ၢ်အပူၤ ပဖီၣ်ထီၣ်သ့ၣ်ဒ့တဂၤတဒ့လီၤ. ပက့ၤလီၤတုၤထံကျိနံၤဒီးပကွၢ်ကဒါက့ၤလီၤအီၤတဘျီလီၤ. အဝဲဝံၤဝၣ်ပျးဝဲလၢအစုဒီးပဝဲစ့ၢ်ကီးပတၢ်တၢ်စၢၤက့ၤအီၤလီၤ. ပကွၢ်လီၤပမဲာ်ဒီးဖုဂံၢ် တၢခံသၢဒီးပတဆ့သကိးပသ့ၣ်ဒ့န့ၣ် ဃူဃူလီၤ. တၢ်မၤဘၣ်ယၤဒ်သိးယမဲာ်ခံသူတစဲးလီၤ. ဖဲယသ့ၣ်နီၣ်ထီၣ်က့ၤယသးအခါ ယအိၣ်လၢထံကျါလီၤ. သနာ်က့ဘူးထံကၢၢ်နံၤလီၤ. ယကွၢ်ကဒါက့ၤဆူကၢၢ်ခိၣ်ဒီးယထံၣ်လၢဖိဒိၣ်ခွါတဂၤန့ၣ် နံၤဘၣ်ယၤတခီခီဒီးတဲဝဲ, ဖါတံၢ်, ဖဲသ့ၣ်ဒ့ဖိတဒ့မး နဖီၣ်မးတကျၢၤ, နသးကလဲၤထီၣ်ဆူကစၢၢ်ဒၣ်အမိၢ်ကလုၢ်ဒီခိၣ်ဒ်လဲၣ်. ယတဲဆၢအီၤတဘၣ်နီတမံၤလၢၤဘၣ်. ပုၢ်ကီၢ်တဂၤ ယတဲဆၢအီၤတဘၣ်နီတမံၤလၢၤဘၣ်. ပုၢ်ကီၢ်တဂၤဟဲလီၤလၢထံကၢၢ်နံၤဒီး ထၢန့ၢ်က့ၤယၤသ့ၣ်ဒ့န့ၣ်လီၤ. ဒီးအဝဲဟ့ၣ်က့ၤယၤဝံၤမ့ၢ်ယတဆ့ကဒီးသ့ၣ်ဒ့န့ၣ်လီၤ. အဘျီဝဲအံၤ အဘျီဝဲအံၤဖီၣ်ကျၢၤကျၢၤ ဖါတံၢ်, မ့ၢ်ဖျီဖၢကဒီးတဘျီဒုး ကလီၤမၢ်သတးနၤလီၤ. ဒီးနက့ၤတသ့လၢၤဘၣ်. ယနၢ်ဟူအဝဲတဲဒီးန့ၣ်ဒီး ယသးကနီၤထီၣ်တစဲးဖိလီၤ. တဘျီအံၤယစိာ်ဃာ်သ့ၣ်ဒ့အံၤ ကျၢၤမုဆူလီၤ. ယတဆ့အီၤဖဲကလးဒီး လၢယတဖျါမဲာ်အပူၤ, ယတုၤဃီၤက့ၤဆူထံဝၣ်ခီလီၤ. တကီၢ်ခါယနၢ်ဟူဖုအကလုၢ်သရၣ်အိၣ်န့ၣ်အိၣ်ဖဲလဲၣ်, တဝီဝံၤတဝီလီၤ. အဝဲတထံၣ်ယၤဘၣ်အဃိ အသးကိၢ်တၢ်လၢယဂီၢ်လီၤ. ယအိၣ်ဒံးလၢထံကၢၢ်နံၤဒီး ယကိးဆိအီၤ, ဖု ယအိၣ်လၢထံကၢၢ်နံၤမး နမၤမုာ်ဖဲန့ၣ် ဖဲဒ်န့ၣ် ဖဲနမၤမုာ်ဒံးဖဲထံကၢၢ်နံၤလဲၣ်. ယဆိကမိၣ်နဟဲက့ၤတပူၤဃီဒီးယၤဘၣ်. မ့ၢ်လီၤ သနာ်က့ ယတဆ့သ့ၣ်ဒ့ဒီး ယသ့ၣ်ဒ့ဖျီကွံာ်အဃိ ယလီၤတဲာ်ဆူထံကျါလီၤ. ဃးဃ့ ယသ့ၣ်ဒ့တလီၤမၢ်သဒၣ်ယၤအဃိ ယဟဲက့ၤဘၣ်ဒံးလီၤ. ကဲ မုၢ်ဃ့ၢ်လီၤလံ, ပကဘၣ်က့ၤကွၢ်ပဂိၤမီၢ်ကရၢဒံး. မ့ၢ်အလဲၤတုၤဖဲလဲၣ်လဲၣ်, ဒီးဘၣ်ဟးထီၣ်လၢပလိၣ်တဘျီဃီလီၤ. ပထီၣ်ဘးလၢကုၢ်ဒီးခိၣ်ဝံၤ ပကွၢ်ဆိကျဲလၢပဟဲတ့ၢ်ဒီးပကွၢ်တၢ်ဖျါခဲလၢာ်လီၤ. သနာ်က့ပတထံၣ်အဝဲသ့ၣ်နီတဂၤလၢၤဘၣ်. ပက့ၤဃီၤချ့ထီၣ်တစဲးဖိလီၤ. ပက့ၤအဖုမုၢ်ပသ့ၣ်ညါလၢတၢ်အိၣ်ဝးတရံးပှၤဒီး ပတထံၣ်တၢ်လၢပခိၣ်ပဃၢၤယံၤယံၤလၢၤဘၣ်. ပကွၢ်ကဒါအံၤပလီၢ်ခံ ပထံၣ်တၢ်ထဲတၢ်အုၣ်လီၤ. တုၤပက့ၤတုၤလၢကွံာ်တၢ်အုၣ်တဘျီဃီ ပနၢ်ဟူတိၢ်စ့အကလုၢ်ကိးစိဂီၢ်ပှၤ, ကစၢ်ကျီပဆိကမိၣ်လၢသုတဟဲက့ၤလၢၤဘၣ်ခီ, ပကိးတၢ်လၢသုဂီၢ်ဘီၣ်ဒီး ဖုတခီတဲဆၢအီၤ, ဒီးပလဲၤတၢ်ယံာ်ဒီးထဲတနၣ်ရံၣ်ဖိလီၤမးလၢ ဖါတံၢ်စံးဝဲဒၣ် ကကၤယၤလဲၣ် သုလဲၤတၢ်ယံာ်သၢနၣ်ရံၣ်ညါ, ယကွၢ်လီၤယနၣ်ရံၣ်ဒီးမ့ၢ်အနီၢ်ကီၢ်လီၤ. လၢဘီမုၢ်ပူၤတၢ်ဆၢကတီၢ်တနၣ်ရံၣ်န့ၣ် ယံာ်ထဲသိးတၢ်ဆၢကတီၢ်လၢကီၢ်လါသၢနၣ်ရံၣ်ညါန့ၣ်လီၤ. ဖုသံကွၢ်အဝဲသ့ၣ် ဒီးသုအီၣ်မ့ၤဝံၤလံဧါ, ထီၣ်တိၢ်စံးဆၢအီၤ ပအီၣ်မ့ၤဝံၤ, မ့ၢ်အိၣ်ဘှံးမး ဘျဲးဘၣ်ပှၤလံ ပလဲၤဃုကဒီးသုအဘျီဘၣ်ဘျီလီၤ. လဲၤတဘျီဘျီဒီးဘျုးဘၣ်တၢ်ဒူၣ်ကပၤ, လဲၤခံဘျီဘျီဘျုးဘၣ်တၢ်ဒူၣ်ကပၤ, အါဘျီအါဘျီတၢ်လီၤကနၣ်ယၤလၢၤဘၣ်. ပပာ်လီၤသးလၢပကက့ၤကဒါက့ၤဟီလီၤ. သနာ်က့တိၢ်စ့တခီဃ့ကညးဒံးပှၤလၢပကအိၣ်ခိးဒံးသုဆူမဲာ်ညါ ထဲ25မိနစ်အဃိ ပအိၣ်တ့ၢ်ဒံးလီၤ. 15မိနစ်အတီၢ်ပူၤ သုမ့ၢ်တပၢၢ်ဒီးညီပကက့ၤအနီၢ်ကီၢ်လီၤ. လၢတၢ်သးအ့န့ၢ်အပူၤ ဖါတံၢ်သံကွၢ်ပှၤ, ဒီးသုလဲၤတၢ်ဘီယံာ်ထဲန့ၣ်ညါ, သုလဲၤတုၤလၢမတၤထံမတၤကီၢ်န့ၣ်လဲၣ်. ယကွၢ်ဒီးအိၣ်ဒၣ်တၢ်အုၣ်, ယလဲၤဒီးယဘျုးဘၣ်တၢ်ဒူၣ်ကပၤ, ယခိၣ်ညီဒီးတလိၣ်ထဲပနီၢ်သး, ဖဲန့ၣ်ဒီးပှၤနံၤသကိးကိးဂၤလီၤ. ဖုတခီ, ပလဲၤတုၤလၢပှၤသူပှၤပှၢ်ထံကီၢ်လီၤ. တဲတၢ်တချုးကတၢၢ်ဒံးဘၣ်ဒီးတိၢ်စ့တခီသံကွၢ်ဖျီ, သုထံၣ်တၢ်မနုၤလဲၣ်, မၤသးဒ်လဲၣ်, မုၢ်ကစီဒီဧါ. ဖုတဲဘၣ် ကဲ, ပမ့ၢ်တဲသုန့ၣ် တမ့ၢ်လၢကတၢၢ်တသ့ညီညီလၢၤဘၣ်. ထဲမဟါမၢ်ပကတဲပျးသု, တၢ်လၢအရ့ဒိၣ်တခီအခဲအံၤပကမၤဒ်လဲၣ်. မုၢ်ဃ့ၢ်လီၤသၢနၣ်ရံၣ်ထိလံ, ပကလဲၤဧါ, ပကအိၣ်ဧါ, ပကက့ၤဧါ. ထီတိၢ်တဲထီၣ်ဝဲ, အခဲမးသၢနၣ်ရံၣ်ဘျဲၣ်လံ, ပလဲၤထီၣ်တတုၤလၢၤဘၣ်လဲၣ်. ပလဲၤထီၣ်မ့ၢ်တုၤဒၣ်လဲာ် ပဟဲက့ၤလီၤတမ့ၢ်လၢကတုၤလၢၤဘၣ်. လၢန့ၣ်အမဲာ်ညါတၢ်အီၣ်တအိၣ်လၢၤဘၣ်. မ့ၢ်လၢအအိၣ်လီၤတဲာ်တဖၣ် နစံးဘီကွံာ်လၢာ်လံ. လၢတၢ်အ့လ့ၣ်ပျီၣ်ပျဲၢ်အပူၤဖါတံၢ်စံး, ဟဲက့ၤလီၤမ့ၢ်တတုၤ ပကမံလၢကစၢၢ်ခိၣ်သၢ, ထီဒိၣ်အသးဒိၣ်ထီၣ်တစဲး, ပမံလၢကစၢၢ်ခိၣ်ပလၢတၢ်မနုၤလဲၣ်, ပကအီၣ်တၢ်မနုၤလဲၣ်. ဘၣ်လံဘၣ်လံ ဖိဒိၣ်သ့ၣ်, တမ့ၢ်တၢ်ဆၢကတီၢ်လၢပကဘၣ်ကတိၤအါတၢ်ဘၣ်. ဖုနုာ်လီၤတြီအဝဲသ့ၣ်လီၤ. မ့ၢ်လံ မုၢ်ဘိကနုာ်လီၤ, မုၢ်ဘိကလီၤနုာ်န့ၢ်ပှၤလံ. ပဆိကမိၣ်လၢပတၢ်ဟဲတနံၤအံၤ ကမ့ၢ်ဒၣ်အကတၢၢ်တနံၤလီၤ. သနာ်က့ဘၣ်သ့ၣ်သ့ၣ် ပကဘၣ်အိၣ်တ့ၢ်ဒံးတနံၤလီၤ. ပမ့ၢ်က့ၤလီၤကဟါတဟါအံၤ ခဲမုၢ်ဆ့ၣ်ပကဘၣ်ဟဲထီၣ်ကဒီးတဘျီလီၤ. ပမ့ၢ်လဲၤဆူညါတခီ ပကဘၣ်မံလၢပှၢ်ကျါလီၤ. ယၣ်လုၢ်တအိၣ်တၢ်အီၣ်တအိၣ်ဘၣ်. အဃိပဆိကမိၣ်သကိး ဖါတံၢ်တဲဒီး, မ့မ့ၢ်တၢ်ဂိၢ်ဒုးအရ့တဒိၣ်ဘၣ်. ပဆိကဲမ့ၣ်အူဒီးပမၤလုၢ်ပသးသ့လီၤ. သနာ်က့တၢ်အီၣ်မ့ၤတအိၣ် ပလဲၤတၢ်တကဲဘၣ်. ဖုကွၢ်ယၤတဘျီဒီးကိးဃီၤယၤဆူအကပၤလီၤ. ကတိၤကသွံတၢ်ဒီးယၤဒီးသံကွၢ်ယၤ, သ့ၣ်ဂံၢ်လၢဖုအံၤလီၤပှၤန့ၣ်, မ့ၢ်ပမ့ၢ်အီန့ၣ် တၢ်တသးဝံၤပသးဘၣ်အဃိ ပကသူကသံၣ်န့ၣ်ဧါ, ပကသူသ့ၣ်ဂံၢ်န့ၣ်ဧါ. ယတဲဘၣ်အီၤ, ယဆိကမိၣ်ပသူကသ့မးဧၢ, သနာ်က့ပတကြၢးဒုးသ့ၣ်ညါပှၤနီတဂၤဘၣ်ဝီ, ယဒုးပလီၢ်အီၤ ပတတဲအဝဲသ့ၣ်ဘၣ်, ပတတဲအဝဲသ့ၣ်ဘၣ်သၢ, ဒီးအဝဲသ့ၣ်မ့ၢ်သံကွၢ်ဘီခီ နကစံးဆၢဒ်လဲၣ်. တၢ်လီၢ်အံၤပလီတၢ်တသ့ဘၣ်. တဘၣ်ကိၢ်တဂ့ၤပာ်လၢယမူယဒါ. ပက့ၤဃီၤဆူအဝဲသ့ၣ်အအိၣ်ဒီး ဖုတဲဘၣ်အဝဲသ့ၣ်, ကဲ, ပဝဲဒုးပပာ်လီၤသးလၢပကလဲၤဆူညါလီၤ. တၢ်ကဂိၢ်လီၤ, သနာ်က့ ပဆိကမိၣ်အူသ့လီၤ. မ့မ့ၢ်တၢ်အီၣ်တခီတဘၣ်ကိၢ်တဂ့ၤ, ယကန့ၢ်မူဒါခဲလၢာ်လီၤ. တိၢ်စ့တခီတဲဝဲဒၣ်, ဖုတၢ်လီၢ်ဝဲအံၤ နသးကလဲၤဃုအီၣ်တၢ်အီၣ်ဖဲလဲၣ်. တလိၣ်ဘၣ်နာ်ယၤတခီ, တၢ်ခဲလၢာ်ကဘၣ်လီၢ်ဘၣ်စးလီၤ. ဖါတံၢ်မၤအံၤတဲထီၣ်ဖု, ဖါတံၢ် နတဲတၢ်န့ၣ်မ့ၢ်အကဆီထီၣ်ဧါ. တၢ်မံၤလၢ်လၢကစၢၢ်ကဟးအီၣ်စ့ၢ်ကီးတၢ်လၢတၢ်ဒီခိၣ်န့ၣ်တအိၣ်လၢၤဘၣ်. ယတဲတ့ၢ်သုဝံၤလံမၤဧၢ, တၢ်အီၣ်တၢ်အီန့ၣ်မ့ၢ်ယမူယဒါလီၤ. ထဲန့ၣ်တဘျီပှၤတသံကွၢ်အါထီၣ်လၢၤဘၣ်. ယဲၢ်တခီ, ကဲ, ပမ့ၢ်လဲၤဆူညါဒီးပကြၢးဟးထီၣ်လံ, မုၢ်ကလီၤနုာ်သဒၣ်ပှၤလီၤ. န့ၣ်ဒီး ပထၢဖှိၣ်က့ၤ ပတၢ်ဖိတၢ်လံၤ ဒီးပဟးထီၣ်လီၤ. ပဃီၣ်ဘျၢဘျၢကစၢၢ်ကပၤလၢဆံးဆံး ဒီးပပိာ်ထီၣ်တၢ်တြီဘျၢဘျၢဆူကစၢၢ်ဒိၣ်အမိၢ်ချုၢ်ဒီခိၣ်လီၤ. ပဟးထီၣ်အခါန့ၣ် 3 နၣ်ရံၣ်ခီလံ, သနာ်က့ပအိၣ်ဘၣ်လၢတၢ်ထီၣ်ထီအဃိ တၢ်ကပီၤဒံးဂ့ၤမးလီၤ. ပဘၣ်ထီၣ်ကစၢၢ်တမီၢ်အံၤန့ၣ် ကီဒိၣ်မးလီၤ. ပထံၣ်ထံကျိဖိတဘိ အခံက့ၤထီၣ်ဆူကစၢၢ်ဒီခိၣ်လီၤ. ဖီၣ်ဃီၤဒီးဆူအခံလီၤ. ဆူတၢ်ဖီခိၣ်တခီ သ့ၣ်ဒိၣ်ဝၣ်ထီတအိၣ်အါလၢၤဘၣ်. တၢ်မံၤလၢ်လၢအဒိၣ်အထီစ့ၢ်ကီး ပတဘၣ်တီၢ်တုၤလၢၤဘၣ်. ပခီတဲာ်ခီတီၤထံကျိတဘိအံၤဒီး ပတုၤဃီၤဆူတၢ်ထီၣ်ထီတဆီဘၣ်တဆီလီၤ. ဘၣ်တီတီပဘၣ်ထီၣ်ဒ်သိးပထီၣ်တၢ်ဒူၣ်ကပၤလီၤ. ပဘၣ်ဖ့ၣ်ထၢဝၣ်ထၢသ့ၣ်ဂံၢ်ဝၣ်ဘိကီကီခဲခဲလီၤ. ပလဲၤတၢ်ကအိၣ်တနၣ်ရံၣ်ဒီး ပတုၤဃီၤဆူထံလီၤဆူတတီၤလီၤ. အိၣ်ဖးထီဒီးပလဲၤထီၣ်ဆူညါအဂီၢ်ကီမးလီၤ. သနာ်က့ကျဲအဂၤတအိၣ်ဘၣ်. ထံလီၤဆူအကပၤခီဘီဘီန့ၣ် တၢ်ဘံဒီးလ့ကပၤဘျ့နးမးလီၤ. ပမ့ၢ်အဲၣ်ဒိးတရ့ထံလီၤဆူအံၤ ပကဘၣ်က့ၤလီၤဆူပဖီလာ် ဆူပလီၢ်ခံဝံၤဒီး ထီၣ်တရ့က့ၤလၢကျဲအဂၤလီၤ. ဖါတံၢ်တဲထီၣ်ဝဲဒၣ်, ပက့ၤတရ့တကဲလၢၤဘၣ် ပကထီၣ်လီၤ. ယကထီၣ်ဆိလၢညါ, မ့ၢ်တုၤအဒီခိၣ်မး ယကဆဲးလီၤန့ၢ်သုပျံၤလီၤ. ဘၣ်ထီၣ်ဝဲဒၣ်ကီကီခဲခဲလီၤ. ထီၣ်ဝဲကယဲၢ်အမံးနံး 20 မးတုၤအဒီခိၣ်လီၤ. စုဒီးပျံၤလၢလုၢ်ဖးဒိၣ်တဖျၢၣ်အလိၤဝံၤ ကွံာ်လီၤန့ၢ်ပှၤပျံၤထီၣ်နါ, ဒီးမၢပထီၣ်လီၤ. ထီတိၢ်ဒီးတိၢ်စ့ထီၣ်ဝံၤ, အဝဲထုးဒီးတၢ်ဘံၣ်တၢ်ဘိၣ်သ့ၣ်တဖၣ်လီၤ. ဝံၤယမၢထီၣ်ကဒီးလီၤ. ဖဲထံလီၤဆူလ့ခီၣ်ထံးန့ၣ် အိၣ်ဒီးကွံတကွံလီၤ. ကွံအံၤတလဲၣ်သနာ်က့ ယီၢ်ဒိၣ်မးလီၤ. သနာ်က့ယတထံၣ်ညၣ်နီတဘ့ၣ်ဘၣ်. ဒီးလၢကွံအကပၤလၢစုစ့ၣ်တခီပၤန့ၣ် အိၣ်ဒီးလ့ကအီတပူၤလီၤ. လ့ကအီအံၤမ့ၢ်လၢနီၣ်တီၢ်မုၢ်ဂီၤလီၤဘၢကွံာ်အဃိသီသီန့ၣ် ပတထံၣ်ဘၣ်. ပှၤဂၤထီၣ်တုၤဝံၤသနာ်က့ ယဲ ယအိၣ်တ့ၢ်ဒံးလၢတၢ်ဖီလာ်လီၤ. မ့မ့ၢ်ဖုတခီအိၣ်ဒံးလၢတၢ်ဖးဖီလီၤ. ယနၢ်ဟူတၢ်ဟဲသီၣ်လၢယလီၢ်ခံတခါ ယတရံးကွၢ်တဘျီဃီလီၤ. သီၣ်လီၤဂာ်ဆၣ်ဖိကီၢ်ဖိအါဒု ဟဲဃီၤဆူယအိၣ်လီၤ. ဘူးထီၣ်ဆူယအိၣ်တစဲးဒီး ယထံၣ်လၢသ့ၣ်လၣ်ဝါထီၣ်လၢသ့ၣ်ခံတဂ့ၢ်လီၤ. လၢယသးပူၤတခီ တၢ်ဝဲအံၤကမ့ၢ်ဒၣ်ဂုၢ်သီမဲကဲဖးဒိၣ်လီၤ. ဘူးထီၣ်ဆူလ့ခီၣ်ထံးတၢ်ပျီပူၤတစဲးဘၣ်တစဲးလီၤ. မ့မ့ၢ်ယစုခံခီန့ၣ် ယပိာ်ဃာ်ပျံၤအနါစ့ၢ်ကျၢၤမုၢ်စုလီၤ. လၢယသးပူၤတခီ ဖုထီၣ်အဒီခိၣ်ဒုဂ့ၤတတုၤဂ့ၤ မ့ၢ်တသ့လၢယဲစ့ၢ်ကီး ယကဘၣ်ထီၣ်လီၤ. ပျံၤမ့ၢ်တဲာ်ဒီးပကလီၤတဲာ်ခံဂၤလီၤလီၤ. ယကွၢ်ထံက့ၤတဘျီဒီး ယဆိကမိၣ်လၢ တမ့ၢ်တၢ်လီၤပျံၤဘၣ်. အဃိယပျၢ်ကွံာ်ပျံၤဒီး ဖီၣ်ထီၣ်က့ၤယကျိလီၤ. လၢတၢ်ဖီခိၣ်တခီ ပှၤသ့ၣ်ညါလၢယကွၢ်ထံတၢ်တမံၤမံၤအဃိ အဝဲသ့ၣ်သံကွၢ်လီၤယၤ, နကွၢ်တၢ်မနုၤလဲၣ်သရၣ်. ယဒုးနဲၣ်အဝဲသ့ၣ်လၢယစုဒ်သိး အသုတမၤသီၣ်အကလုၢ်တဂ့ၤလီၤ. သီသီန့ၣ် ယပိာ်ဃာ်ယကျိလီၤ. ဘၣ်ဆၣ်ဖဲအဝဲသ့ၣ်ထံၣ်ဆိလီၤ, တၢ်ဖးထီဂီၤအူတဘိဟဲက့ၤဘျၢဘျၢဆူယအိၣ်တဘီ, တိၢ်စ့ၢ်ကီးဖု သရၣ်သရၣ် ထီၣ်ထီၣ် မၤတၢ်တၢ်. သနာ်က့ ယတထီၣ်တဘျီဃီဒံးဘၣ်. ယဝံထီၣ်က့ၤယကျိလၢယဖံဘၣ်ခိၣ်လိၤဝံၤ, ယစုတခီ ယဖီၣ်ပာ်ပျံၤလီၤ. ယမဲာ်ချံတခီ ကွၢ်ဒံးတၢ်ဝးဝးလၢ တၢ်ဝးထီၣ်အကျိၤလၢအဟဲဆူယအိၣ်န့ၣ်လီၤ. တုၤယတုၤတၢ်ခိၣ်သၣ်ဃံဂီၤအိၣ်ထူအိၣ်, ဒီးအစုမုၢ်ခီၣ်မုၢ်အါအါဂီၢ်တဘျီဃီ ယတသးလီခးလၢၤဘၣ်. ယဖီၣ်ဒီးပျံၤတဘျီဃီဒီး ထူတကျါဟီၣ်ခိၣ်ဆူၣ်ဆူၣ်ကလဲာ်လီၤ. ယသဘျ့ထီၣ်ဒီးပျံၤဝးအဃိ, ဖုတဲဒီး ဒီသရၣ်အိၣ်ခိးဒုး ယထီၣ်ဒုးလၢအဒီခိၣ်သၢ, လံကတဲာ်န့ၢ်ပှၤဒီး အိၣ်ခိးချၢလၢၤဘၣ်. လၢတၢ်သူၣ်အ့န့သးအ့န့အပူၤ ဖုလဲၤ ဖုတဲဆိလီၤယၤ, ဒၣ်ဘိမတၤတဘိလၢနကဘၣ်ပျံၤထဲန့ၣ်ညါလဲၣ်. ပျံၤတၢ်ဆူၣ်ဆူၣ်ဂၤ ပျံၤကြီဒၣ်ဘီတဘိသရၣ်ဧၢ. အဝဲထီၣ်တုၤတၢ်ဖီခိၣ်ဝံၤ ကွၢ်လီၤက့ၤယၤတဘျီဃီ, တဲဒီးဝဲ, ကစၢ်ကျီဒၣ်ဘီတဘိ တၢ်ဆဲးတကွံာ်မးလဲၣ်, ထီၣ်ချ့ချ့သရၣ်မၤကရီ. ဒၣ်ဘီခိၣ်သၣ်ဃံအလဲၣ်န့ၣ် ကအိၣ်တချံညါလီၤ. ဒီးလၢအမဲလိၤန့ၣ် ဟဲက့ၤအ့ၣ်စီၣ်တကျၢ်ခီၣ်တဒုလီၤ. တုၤမ့ၢ်အဝဲထံၣ်ယထီၣ်ပျံၤဒီး ယဝၤထီၣ်တဘျီဃီ အဝဲပာ်လီၤကွံာ်တကျၢ်ခီၣ်န့ၣ်ဒီး ဟဲသဘျ့အ့ၣ်ယၤလီၤ. ဖါတံၢ်တခီ အိၣ်လၢတၢ်ဒီခိၣ်ဒီး ထံၣ်ဒၣ်ဘီဖးဒိၣ်ဟဲသဘျ့အ့ၣ်ယၤအဃိ, အဝဲခးတံၢ်လီၤဒီးကျိဒီး ဘၣ်ယိၣ်လၢကျိကဘၣ်ယၤအဃိ ခးဝဲတညီစ့ၢ်ကီးဘၣ်. မ့မ့ၢ်ဒၣ်ဘီတဘိန့ၣ် ကျဲးစၢးထီၣ်ပီၢ်ယခံလီၤ. ယူၢ်ဒီးအပျိၢ်ဒီးသဘျ့အ့ၣ်ယၤလီၤ. ဝၣ်ဘျီယၤဘိကဘၣ်ယခီၣ်နၢၣ်ခံလီၤ. သနာ်က့ယခီၣ်ယထီၣ်ပူၤဆိကွံာ်တစဲးလီၤ. အဝဲတပတုာ်ဘၣ်, ကျဲးစၢးဖ့ၣ်ထၢဝၣ်ထၢတၢ်ကပၤဒီး ထီၣ်ပီၢ်ယခံလီၤ. မ့ၢ်လၢလံာ်ကပၤဘျ့အဃိ ထီၣ်ဝဲတဘၣ်စ့ၢ်ကီးဘၣ်. လၢခံအစုဘၣ်ဘျးဒီး ယပျံၤနါစ့ၢ်ဒီး တဘျီဃီအဝဲထုးစ့ဆိပျံၤနါနါကလဲာ်အဃိ ယဖျီဘၣ်သးဆူန့ၣ်ဆူအံၤလီၤ. ဘူးယကလီၤတဲာ်လီၤ. ထဲန့ၣ်တဘျီ ယနၢ်ဟူကျိပိာ်သီၣ်ကဒီးတဘီဒီး ဒၣ်ဘီဖးဒိၣ်တဘိန့ၣ် ပျၢ်ကွံာ်ပျံၤဒီး က့ၤဃ့ၢ်န့ၢ်ဆူအပူၤလီၤ. ယထီၣ်ဘးဆူတၢ်ဖီခိၣ်ဝံၤဒီး ဖါတံၢ်ထုးထီၣ်က့ၤပျံၤလီၤ. ပကွၢ်လၢတၢ်ဆၢကတီၢ်ခီမုၢ်ပူၤကဟါလံလီၤ. ဖါတံၢ်သံကွၢ်, ပကလဲၤဆူညါဒံးဧါ, မ့တမ့ၢ်ပကတၢၢ်ဖဲအံၤ တတီတီဒီးကတဲာ်ကတီၤလီၤမံဧါ. ပကွၢ်လီၤနၣ်ရံၣ်ဒီး အိၣ်ဘၣ်အိၣ်ဒံးဒၣ် 4 နၣ်ရံၣ်ခီအဃိ, ယကူၣ်အဝဲသ့ၣ်လၢတၢ်ဆၢကတီၢ်အိၣ်ဒံးမးဧၢ, ပမ့ၢ်လဲၤတၢ်ကန့ၢ်ဒံးဆူညါ 1 နၣ်ရံၣ်ညါ. ဖါတံၢ်တဲဆၢကဒီး သရၣ်ဧၢ, စူးတၢ်ဖီခိၣ်န့ၣ် ထံအိၣ်တအိၣ်ပတသ့ၣ်ညါဘၣ်. ပမ့ၢ်တၢၢ်ဖဲအံၤမး လဲၤထီၣ်ဆူ, ပမ့ၢ်တမံဖဲအံၤဒီး လဲၤထီၣ်ဆူတၢ်ဖီခိၣ်ခဲမုၢ်ဆ့ၣ်ဂီၤဂီၤန့ၣ် တဂ့ၤဘၣ်. ထီဒိၣ်တဲဒီး အဟါဝဲအံၤ ပကအီၣ်တၢ်မနုၤလဲၣ်. ကွၢ်လၢအကပိာ်ကပၤဝးဝးဒီး ယတထံၣ်တၢ်လၢပအီၣ်သ့နီတမံၤမးလဲၣ်. ဖုသ့ၣ်နီၣ်ထီၣ်အသးလီၤ. ဖဲပှၤတပာ်သူၣ်ပာ်သးအခါ ဖုလဲၤမၤပှဲၤအကီၢ်ပလီဒီးထံဝံၤ စူၣ်လီၤခူသူၣ်သ့ၣ်ဂံၢ်လၢဖုဝါခိၣ်ဟ့ၣ်အီၤန့ၣ်လီၤ. ကအိၣ်တစိၢ်ဖိဝံၤ ထုးထီၣ်အသ့ၣ်ဂံၢ်ဒီးပာ်ခူသူၣ်က့ၤဝဲလၢအထၢၣ်ပူၤလီၤ. ပစံၣ်နီၤအိၣ်ဘှံးကတိၤတၢ်အခါ အဝဲဟ့ၣ်ဃီၤပှၤထံပလီန့ၣ်လီၤ. တဲထွဲပခံကဲ အီသကိးတဂၤတစဲး. ပှၤတပာ်သူၣ်ပာ်သးလၢအတၢ်ဂ့ၢ်န့ၣ်ဘၣ်. ပဖီၣ်ထီၣ်ထံပလီန့ၣ်ဒီးအီသကိးတဂၤတစဲးလီၤ. ပအိၣ်ဘှံးအိၣ်သါဝံၤ ဖုတဲထီၣ်ကဲ တၢ်ဆၢကတီၢ်ဘၣ်အိၣ်ဒံး အဃိပကဆဲးလဲၤလီၤ. ပဖီၣ်ထီၣ်ပတၢ်ဘံၣ်တၢ်ဘိၣ်ဝံၤ ပထီၣ်ကဒီးဆူညါလီၤ. ပဒံဘူးထီၣ်ဆူတၢ်ဒီခိၣ်ဒီးတၢ်ဘံဒံအါထီၣ်လီၤ. ထံကျိဖိအံၤအခံကတၢၢ်လံ, အိၣ်ဒၣ်ပကဘၣ်ထီၣ်လ့ကပၤလဲလဲလီၤ. ဘၣ်ဖံးထုးတၢ်တခီခီ ဘၣ်ကွၢ်တခီခီလီၤ. ဘိပကတုၤလၢတၢ်ဒီခိၣ်ဒီး ကလံၤအတဂံၢ်ဆူၣ်ထီၣ်ရုၢ်ရုၢ်လီၤ. ပနၢ်ဟူကလံၤအူဘၣ်သ့ၣ်ဖိဝၣ်ဖိသီၣ်ဟူးဟူးလီၤ. မ့ၢ်လၢတၢ်လီၢ်အဂၤတၢ်ပူၤခိၣ်တအိၣ်အဃိ, ဖုဟ့ၣ်ကူၣ်ပှၤလၢတနၤအံၤပကမံသကိးဖဲကစၢၢ်ခးလၢ်အံၤလီၤ. တၢ်လီၢ်အံၤကလံၤတဘၣ်ပှၤဘၣ်, ကလံၤလၢအဟဲအူတၢ်လၢကစၢၢ်ဘးခီတဖၣ် လဲၤကပာ်ပှၤခဲလၢာ်လီၤ. ပအိၣ်ဘှံးသါဝံၤ ပစးထီၣ်ပဲာ်သ့ၣ်လၣ်အူလၢပကမံဒါလီၤအဂီၢ်လီၤ. ပစးထီၣ်မၤက့ၤမ့ၣ်အူလီၤ. ပအိၣ်တ့ၢ်အလီၢ်အံၤ တၢ်ပၢၤခိၣ်အံၣ်အဃိ ပဘၣ်သရူးတံၢ်ပသးဒီး ဆူသကိးမ့ၣ်အူလီၤ. ပညိၣ်လီၤပခီၣ်မးတဖျိဘၣ်. ပဘၣ်ချ့ပခီၣ်ဒီးကျူလီၤပသးတကျီတကျီလီၤ. မုၢ်ခံးလီၤဒီးပကတိၤသကိးတၢ် ဒီးနံၤသကိးပဝဲလၢလ့ကအီပူၤန့ၣ်လီၤ. ပှၤတသးဝံၣ်သးမ့ၢ်နီတဂၤဘၣ်, ပှၤတသ့ၣ်နီၣ်ထီၣ်မ့ၢ်နီတဂၤစ့ၢ်ကီးဘၣ်. မုၢ်နၤယီၢ်တဆဲးဒီး ဖုအနီၢ်ကစၢ်မံသပ့ၤဘၣ်အသးလီၤ. အိၣ်တ့ၢ်ဖါတံၢ်ဒီးပဝဲသၢဂၤလီၤ. အိၣ်တတီၤပှၤတကတိၤတၢ်နီတဂၤဘၣ်. တၢ်ဘှ့ၣ်တၢ်ဘှီၣ်ဒီးလၢကစၢၢ်ဒီခိၣ်တခီပၤ, ပနၢ်ဟူထဲကလံၤဟဲအူဘၣ်သ့ၣ်ဒီးသီၣ်ဟူးဟူးတဝီဝံၤတဝီလီၤ. အိၣ်တစိၢ်ဖိပနၢ်ဟူတၢ်သီၣ်လီၤဆီတမံၤ ဟူးဟူးတဟူးဟူးလီၤ. တၢ်သီၣ်အံၤဒိၣ်ထီၣ်တစဲးဘၣ်တစဲးလီၤ. အသီခိၣ်န့ၣ်သီၣ်လီၤဂာ်ကနဲယူၤလီၤ. ဘၣ်ဆၣ် ယကနၣ်ထံ ယကနၣ်ယံာ်ထီၣ်တစဲးဘၣ်တစဲးဒီး သီၣ်ဘၣ်ပှၤလီၤဂာ်ပှၤသးဝံၣ်တၢ်လီၤ. တဘျီဃီအဝဲ ပဂဲၤဆၢထၢၣ်ဒီးကနၣ်ထံတၢ်သီၣ်န့ၣ်လီၤ. ပကနၣ်ထံဒီးပသ့ၣ်ညါသပှၢ်ကတၢၢ်လၢအမ့ၢ်ဒၣ်ပှၤသးဝံၣ်တၢ်သီၣ်လီၤ. သနာ်က့တၢ်သးဝံၣ်အသီၣ်ဟဲဖဲလဲၣ်န့ၣ် ပတယာ်တဘၣ်နီတဂၤဘၣ်. တၢ်သးဝံၣ်အသီၣ်အံၤသီၣ်ဘၣ် ပဝဲတနီၤလၢကစၢၢ်ဒီခိၣ်တနီၤ သီၣ်လီၤဂာ်လၢမူကပိာ်လိၤလီၤ. တၢ်သူၣ်ဝံၣ်သးဆၢအံၤအဖျၢၣ်တဖျါဘၣ်, သနာ်က့မုာ်ဘၣ်ပှၤဒိၣ်မးလီၤ. လီၤဂာ်ခွါယဲၢ်ဖးဒိၣ်တဖုလၢအပှဲၤဒီး soprano, alto, tenor ဒီး bass န့ၣ်လီၤ. တၢ်သးဝံၣ်အသီၣ်အံၤတအိၣ်ဂုာ်ထဲတတီၤဘၣ်, ယဲၢ်ယီၤအသးဆူမုၢ်နုာ်တဘီဘီမုၢ်ထီၣ်တဘီဘီလီၤ. ဒိးစ့တဲဒီးသရၣ်, ပမ့ၢ်လဲၤထီၣ်ကွၢ်ဆူၣ်လၢတၢ်ဒီခိၣ်န့ၣ် ဘၣ်သ့ၣ်သ့ၣ်ပကထံၣ်ပှၤသးဝံၣ်တၢ်တဖၣ်သ့လီၤ. သနာ်က့မ့ၢ်လၢတၢ်ခံးယီၢ်တစဲးလံအဃိ ပသးတဆူၣ်နီတဂၤလၢၤဘၣ်. ပမံလီၤကဒီးလၢအီထီခိၣ် ဘူးဘူးလိာ်သး ဒီးဒိကနၣ်ထံတၢ်သးဝံၣ်တခီခီ ဆူမ့ၣ်အူတခီခီလီၤ. တစိၢ်ဖိဒီးပမံသပ့ၤဘၣ်ပသးကိးဂၤလီၤ. မ့မ့ၢ်ကလံၤဒီးတၢ်သးဝံၣ်အသီၣ်တခီတလီၤပံာ်ဘၣ်. ကဘၣ် 2 နၣ်ရံၣ်ဃၣ်ဃၣ်လီၤ. ပဖၢသံပျီၢ်ဂီၤဒီး ဘၢၣ်ထီၣ်ဆူၣ်ခီဖျိထီတိအတၢ်ကိးပသူလၢတၢ်ပျံၤတၢ်ဖုးအပူၤလီၤ. ပကွၢ်ဃီၤဆူအအိၣ်ဒီးပထံၣ်လၢထီတိတဂၤ ဘၣ်ကၠီၣ်ဒီးကပုာ်ကဝါဒီတဂၤညါလီၤ. အမဲာ်ချံတဂၢၢ်ဘၣ်, မၤသးဒ်သိးအထံၣ်ပှၤကိးအီၤတဂၤဂၤဒီး ကလဲၤပိာ်ဝဲအခံလီၤ. ပသံကွၢ်လၢအထံၣ်တၢ်မနုၤလဲၣ်, သနာ်က့ ဖျါလၢတနၢ်ဟူပှၤဘၣ်. မ့မ့ၢ်တခီကွၢ်ဃီၤဒၣ်တၢ်ဆူစ့ၣ်တဘီဘီ ဆူဆူထွဲတဘီဘီ ကလဲၤဝဲဆူအအိၣ်လီၤ. ပာ်ယိာ်လၢကစံၣ်လီၤဘၣ်ပဆူလ့ခီၣ်ထံးအဃိ ပဘၣ်ကျဲးစၢးဖ့ၣ်ထၢတံၢ်က့ၤအီၤလီၤ. အမဲာ်သၣ်ပှဲၤဒီးတၢ်ပျံၤတၢ်ဖုးလီၤ. ဖါတံၢ်သံကွၢ်ဖု, ဖါတံၢ် တၢ်ဝဲအံၤမ့ၢ်တၢ်မနုၤလဲၣ်, ပကဘၣ်မၤက့ၤဒ်လဲၣ်. တကီၢ်ခါဖုတဲဆၢတဘၣ်နီတမံၤဘၣ်. ကွၢ်တၢ်ယၢ်ခီယၢ်ခီဒီးတဲဘၣ်, တဲတၢ်တထီၣ်ဖျဲးနီတမံၤဘၣ်. မ့မ့ၢ်တိာ်စ့တခီ ဖီၣ်တံၢ်ထီၣ်တိာ်အစုဒီး ထိၣ်ဟူးထိၣ်ဝးဝဲတခီခီ ကိာ်ပၢၢ်ဒီးတခီခီလီၤ. သနာ်က့တဟူလၢထီၣ်တိာ်အနၢ်ဘၣ်. အိၣ်တတီၤမၤသးဒ်သိးပနၢ်ဟူဆၣ်ဖိကီၢ်ဖိကိးပသူသီၣ်လီၤ. တနီၤသီၣ်လီၤဂာ်ကဆီ, တနီၤသီၣ်လီၤဂာ်တကျၢၤခီ, တနီၤသီၣ်လီၤဂာ်ဘီၣ်သိၣ်, တနီၤသီၣ်လီၤဂာ်ပနၢ်အကလုာ်လီၤ. တၢ်သီၣ်အံၤဟူဘၣ်ပနၢ်ဆံးဆံးဖိလီၤ. သနာ်က့ဖျါဘၣ်ပှၤလၢသီၣ်တယံၤဒီးပှၤဘၣ်. လၢခံပကွၢ်တရံးတရိးပဃုဝးဝးဒီးပထံၣ်တၢ်ဝးဒီးလၢသ့ၣ်လၣ်အူကျါလၢန့ၣ်ပြဲး လၢအံၤပြဲးလီၤ. ဖဲန့ၣ်တဘျီပလ့ကွၢ်ဒီး ဒၤမံဒီး ပထံၣ်လၢကသ့ၣ်ကဆီဘီၣ်သိၣ်ထီခီၣ် ထီမံၤလါဖဲးဒီးကယဲၢ်တၢ်မံၤလၢအဂၤသ့ၣ်တဖၣ်အါအါဂီၢ်ဂီၢ်လီၤ. တၢ်လီၤလိၢ်လီၤလးဘၣ်ပှၤလၢဆၣ်ဖိကီၢ်ဖိသ့ၣ်တဖၣ်အံၤ ဖျါလီၤဂာ်လၢအဖးတံၢ်သနာ်က့အိၣ်ဒၣ်ဆံးဆံးဖိလီၤ. ပမ့ၢ်ကွၢ်ကဆီတဒုကအိၣ်ထဲဒၣ်ယစုမုၢ်ဒိၣ်လီၤ. မ့မ့ၢ်အမဲခံဘိ အိၣ်ဖးထီညါလီၤ. အိၣ်ဖှိၣ်ဝဲဒၣ်တဘျီလၢတၢ်ကီတၢ်ခဲအပူၤလီၤ. ပကွၢ်လီၤတံၢ်မးပထံၣ်လၢ ထီတိမံအလီၢ်န့ၣ် ဘၣ်တီတီတၢ်မံၤလၢ်ဖိသ့ၣ်တဖၣ်အံၤအကျိၤအဃိ အဝဲသ့ၣ်လဲၤဆူညါတဖျိလၢၤဘၣ်. ထဲန့ၣ်မးဖုထံၣ်တၢ်န့ၣ်ဒီးတဲဘၣ်ပှၤ တၢ်ဝဲန့ၣ်မ့ၢ်ဒၣ်တၢ်မံၤလၢ်လၢပှၢ်လၢ်ကျါတဖၣ်အစီၤပၤလီၤ. ပအိၣ်ဘၢအကျိၤအဃိ တၢ်ထံတၢ်တီကစၢ်ဒုးဖုသံနီၣ်ထီၣ်ပှၤလီၤ. ထဲန့ၣ်ဒီးအဝဲကရီထီၣ်ပှၤ, ကဲ, ထုးပျီကွံာ်, သုလီၢ်မံလီၢ်ဒါလၢအချ့. ပဝဲစ့ၢ်ကီးလၢတၢ်သူၣ်ကိၢ်သးဂီၤအပူၤ ပထုးကွံာ် ပထုးပျီကွံာ်သ့ၣ်ဒ့ဒီးလီၢ်မံလီၢ်ဒါခဲလၢာ်လီၤ. ပမၤဒ်န့ၣ်ဝံၤဒီး ပဆ့ၣ်နီၤကွၢ်ကီက့ၤဆၣ်ဖိကီၢ်ဖိသ့ၣ်တဖၣ်လီၤ. တုၤမ့ၢ်အကျိၤပျီထီၣ်က့ၤတဘျီဃီ အဝဲသ့ၣ်တဖၣ်ပိာ်လီၤခံဒီး က့ၤထီၣ်ဆူကစၢၢ်ဒီခိၣ်လီၤ. တကီၢ်ခါန့ၣ် ထီၣ်တိၤတဂၤမၤသးဒ်သိးအပၢၢ်ထီၣ်လၢတၢ်မံမီၢ်အပူၤလီၤ. ကွၢ်ဆူယအိၣ်တဘျီဘျီ ကွၢ်ဆူဖုအအိၣ်တဘျီဘျီ ကွၢ်ဆူဖါဒုၣ်တဘျီဘျီ သံကွၢ်, တၢ်မနုၤလဲၣ်, သုမၤတၢ်မနုၤလဲၣ်, ယဘၣ်မနုၤလဲၣ်. လၢပဂီၢ်တၢ်ဂိၢ်ပသးနးနးကလဲာ်အခါ ထီၣ်တိၤတခီအလိၤဘၣ်စီၣ်ဒီးကပုာ်ဒီတဂၤညါလီၤ. ဖါတံၢ်တဲဘၣ်အီၤ, အိၣ်ဒၣ်နမှံပျီၢ်တၢ်လီၤ. တဘၣ်ကိၢ်လၢတဂ့ၤ ပူၤကွံာ်လံယဝဲ. ဖဲန့ၣ်ယသံကွၢ်ဖုလၢတၢ်ဂ့ၢ်တၢ်ကျိၤန့ၣ်လီၤ. ထဲန့ၣ်ဒီးဖုန့ၣ်စးထီၣ်တဲဘၣ်ပှၤဘၣ်ဃးတၢ်ဂ့ၢ်န့ၣ်လီၤ. တၢ်လၢပဟးလၢပှၢ်လၢ်ကျါန့ၣ် ပဘၣ်ပလီၢ်ပသးဖဲပပာ်လီၤပလီၢ်မံလီၢ်ဒါအကတီၢ်လီၤ. ပတကြၢးမံတဲာ်ကျဲဘၣ်, ပတကြၢးမံတဲာ်တၢ်ဖိတၢ်ဃၢ်အကျိၤနီတမံၤဘၣ်. ပမ့ၢ်မံတဲာ်အကျိၤန့ၣ် တၢ်ဖိတၢ်ဃၢ်သ့ၣ်တဖၣ်လဲၤတဖျိက့ၤတဖျိလၢၤတဘၣ်အဃိ ကဲထီၣ်တၢ်တံာ်တာ်လၢအဝဲသ့ၣ်အဂီၢ်လီၤ. တုၤမ့ၢ်အဝဲသ့ၣ်ဘၣ်ကီဘၣ်ခဲန့ၣ် တၢ်ထံတၢ်တီကစၢ်လၢအကွၢ်ထွဲအဝဲသ့ၣ်တဖၣ် မၤစၢၤအဝဲသ့ၣ်လီၤ. ညီနုၢ်မၤစၢၤဝဲဒၣ်လၢကျဲခံဘိလီၤ. မ့မ့ၢ်ပှၤလၢအတသ့ၣ်ညါဘၣ်အဃိ မ့ၢ်မံတဲာ်ဘၣ်တၢ်အကျိၤန့ၣ် တၢ်ထံတၢ်တီကစၢ် တမၤအီၤဆါဆါဘၣ်. အိၣ်ဒၣ်ဒုးမံမီၢ်ဝဲတၢ်မံမီၢ်လၢအလီၤပျံၤလီၤဖုးဒ်သိးအကပၢၢ်ထီၣ်ဒီး ဟးကွံာ်ဆူတၢ်လီၢ်အဂၤလီၤ. သနာ်က့မ့မ့ၢ်ပှၤလၢအသ့ၣ်ညါဝဲကဆီဒီးမံတဲာ်ဝဲန့ၣ် တၢ်ထံတီကစၢ်ဟ့ၣ်တၢ်ကမၣ်တုၤဒၣ်လဲာ်တၢ်သံသ့လီၤ. တိၢ်စ့တခီသံကွၢ်ဖု, ဟ့ၣ်တၢ်ကမၣ်ဒ်လဲၣ်ဖု. ပှၤတနီၤနီၤအဟၢဖၢလူဒီးသံတ့ၢ်ဖဲပှၢ်ပူၤအံၤလီၤ. ပှၤတနီၤထံၣ်ဘၣ်တၢ်တမံၤမံၤဒီးဖုပျီၢ်ဘၣ်အသးအဃိ အသးတထံၣ်က့ၤလၢၤဘၣ်. တနီၤနီၤအသးတဂၢၢ်ဘၣ်, အိၣ်န့ၣ်အသးတတုၤလီၤအဃိ ထီၣ်ဆူသ့ၣ်ခံဝၣ်ခံဒီးလီၤတဲာ်သံအိၣ်စ့ၢ်ကီးလီၤ. တိၢ်စ့တဲဒၣ်မး အၢ တၢ်တခါလီၤပျံၤနၤလဲၣ်. ဖါတံၢ်တခီသံကွၢ်အါထီၣ်တၢ်ကဒီးဖု, ဒီးဖုမ့မ့ၢ်လၢဆၣ်ဖိကီၢ်ဖိတဖၣ်ခီလဲၣ်, အိၣ်ဒၣ်ကံကလံၤကၠီၤကလီဖိဝဲန့ၣ် အခီပညီဒ်လဲၣ်. တၢ်ဝဲန့ၣ်မ့ၢ်ဆၣ်ဖိကီၢ်ဖိအစီၤပၤလီၤ. မ့ၢ်စ့ၢ်ကီးတၢ်သူတၢ်ပိၤတမံၤလီၤ. အဝဲသ့ၣ်န့ၣ်ပှၤတထံၣ်ညီနုၢ်ဘၣ်. မ့ၢ်လီၣ်ဖျါတၢ်အသးလံန့ၣ် အတၢ်ပညိၣ်ကအိၣ်တမံၤမံၤလီၤ. ဖုတဲတၢ်တုၤဖဲန့ၣ်ဝံၤဒီးဖုအိၣ်ဘှီၣ်ကလာ်လီၤ. ဖျါလၢအသ့ၣ်နီၣ်ထီၣ်က့ၤတၢ်တမံၤမံၤဒီး ကျဲးစၢးဆိကမိၣ်ထံက့ၤဝဲလီၤ. အိၣ်တစိၢ်ဖိဖုအမဲာ်ကပီၤထီၣ်ဒီးတၢ်နံၤကမှံဒီး လၢတၢ်သူၣ်ပိၢ်သးဝးအပူၤတဲဒၣ်ဝဲ, ဟဲ တၢ်ဖိတၢ်ဃၢၤတဖၣ်အံၤ မ့ၢ်လီၣ်ဖျါထီၣ်အသးလံန့ၣ် အဝဲအဲၣ်ဒိးဟ့ၣ်ပှၤတၢ်တမံၤမံၤလီၤ. ပမ့ၢ်ကွၢ်လီၤတံၢ်အီၤန့ၣ် လၢအကျါပကထံၣ်တၢ်လီၤဆီတမံၤမံၤလီၤ. တဘျီဃီဖုန့ၣ် ဃုကွၢ်က့ၤတၢ်ကျိၤလၢဆၣ်ဖိကီၢ်ဖိအစီၤပၤက့ၤထီၣ်တ့ၢ်လီၤ. ပဝဲစ့ၢ်ကီးပှဲၤဒီးတၢ်မုၢ်လၢ်အါ ပကျဲးစၢးဃုက့ၤ ဃုစၢၤက့ၤဖုလီၤ. ပဖီၣ်ဒီးဒါမံတဂၤတဖျၢၣ်တဂၤတဖျၢၣ်ဝံၤ ပဃုသကိးလီၤ. ပကွၢ်ထံလီၤတံၢ်လီၤဆဲးဒီး ပထံၣ်တၢ်အကျိၤအံၤက့ၤထီၣ်တဆီဘၣ်တဆီဆူတၢ်ဒီခိၣ်န့ၣ်လီၤ. တၢ်ဘံဒီးတၢ်ခံးတၢ်နၤဒၣ်လဲာ်, ပလဲၤထီၣ်ပိာ်အခံတုၤဖးယံာ်ညါလီၤ. ပပိာ်ဒီးတုၤဃီၤဆူလ့ခီၣ်ထံးတတီၤလီၤ. ပသ့ၣ်ညါလၢအက့ၤထီၣ်ဆူလ့ခိၣ်တတီၤလီၤ. သနာ်က့ပကပိာ်ထွဲအခံပမၤတထီၣ်ဘးလၢၤဘၣ်. တၢ်ခံးဒီးတၢ်ဘံဒိၣ်မးလီၤ. ထဲန့ၣ်ဒီးပဝဲတနီၤပသးလၢာ်လီၤ. သနာ်က့မ့မ့ၢ်ထီၣ်တိၤတခီ ကျဲးစၢးလ့ထီၣ်